ဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးသ့ၣ်, ခဲန့ၣ် ကညီအပျီအကဒီးန့ၣ်နီၤ, ယကတဲယူၤန့ၢ်သုအဝဲဒၣ် ပူဖိတယုၢ်မး, ပူဖိတယုၢ်န့ၣ် အခိၣ်တီဝဲဒၣ် ကၠိဝါလၢအီၣ်တအိၣ်နီၤ, အဝဲဒၣ် တၢ်တဲဒၣ်နီၤ, လၢသဝီတဖျၢၣ်အပူၤန့ၣ်မး, အိၣ်ဝဲဒီးဖိသၣ်ပိာ်ခွါတဂၤ, အဝဲန့ၣ် ဒိၣ်ဒၣ်ပိာ်ခွါဒီး ဘၣ်ပိာ်ခွါယၤက့ၤတၢ်တအိၣ်ဘၣ်, ပှၤသ့ၣ်ယၤဂီၤဘၣ်ဒီး ဒ်သိးယၤအံၤလီၤနီၤ, ကန့ၣ်မး ညါ အဝဲဒၣ်တၢ်တအိၣ်ကၠိဝါမး ခီပညီန့ၣ်, ပှၤတနံၤန့ၣ် အဝဲအဲၣ်ဒိးအီၣ်တကွံသၣ်နၤ, တၢ်ပှၤဆါထီၣ်အိၣ်လၢသဝီခိၣ်ထီၣ်ဝဲ အိၣ်လၢသဝီခံလၢာ်မး, အစ့န့ၣ်အိၣ်တကွံသၣ်, တသံၣ်အဂီၤအံၤလီၤဘၣ်ဒီး အဝဲကလဲၤပှ့ၤအီၣ်တကွံသၣ်, ပှၤကၠီစ့ဝဲဒ်ဝဲန့ၣ်, အဝဲဒ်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  ထီၣ်လၢတၢ်ကိၢ်ထီၣ်တုၤလီၤဒီး အဝဲပှ့ၤအီၣ်တကွံသၣ်တသံၣ် ဆိကမိၣ်ကဟဲက့ၤအီၣ်ဝံၣ်အီၣ်ဆၢဝဲလၢဟံၣ်တဂၤလီၤမး, တၢ်တအီၣ်ဘၣ်ကြီတၢ်အံၤန့ၣ်ဧါ, ပှ့ၤအီၣ်တန့ၢ်ကြီန့ၣ် အဝဲပှ့ၤအီၣ်တကွံသၣ်ဝံၤလီၤဒီး အဝဲဟဲက့ၤ, အဝဲဟဲက့ၤလီၤ ဟဲက့ၤလၢကျဲန့ၣ်, ထံၣ်ဝဲတၢ်မုၣ်တဂၤ ဘၣ်လၢဟဲထီၣ်အံၤနၤ, တၢ်မုၣ်ဂၤန့ၣ် ဒိၣ်အပိာ်မုၣ်တကနၤအံၤလီၤ, ပှၤတၢ်တဲနၤ ကၠီ နဟဲက့ၤဖဲလဲၣ်မး, တဲဒၣ်ဒ့မုၣ်သးက့ၤ, သးလဲၤပှ့ၤအီၣ်တကွံသၣ်သးဟဲက့ၤ, အဝဲကၠီအီၣ်တကွံသၣ်တသံၣ်မး တၢ်နပှ့ၤအီၣ်တကွံမနုၤတသၣ်လဲၣ်, ပှၤ, တၢ်မုၣ်ဂၤစံးဝဲကၢ်အဝဲဒၣ်, အတဝဲဒၣ် ဒ့မုၣ်နသးအီၣ်တကွံသၣ်ယၤမံၤကဲ တဲဒၣ်, ဒီးတၢ်မုၣ်တဲအီၤ ဒီးကၠီ, နမ့ၢ်ဒိၣ်အီၣ်ဒီးပအီၣ်ဝဲ, တၢ်မုၣ်နီၤဖိသၣ်ခွါမ့ၢ်တဲလိာ်ကွဲလီၤသးတၢ်န့ၣ်, တဲလိာ်ကွဲဘၣ် တဲနီၢ်ကီၢ်တၢ်မုၣ်ဂၤန့ၣ်, ကၠီတဲလိာ်ကွဲဖိစၢ်, အဝဲဒၣ်မုၢ်လီၤ ဒီးတၢ်ခွါန့ၣ်တဲနီၤ ဒီးဒ့မုၣ် နမ့ၢ်အီၣ်ဒီးအီဒီး ညါက့ၤအဘ့ၣ်န့ၣ်ပာ်န့ၢ်သးနီၤ နအီၣ်မ့ၢ်တလၢာ်ဘၣ်, မၤသီၣ်သး, နီၢ်နီၢ်န့ၣ် အဝဲ တကွံသၣ်ဘ့ၣ်န့ၣ် တဲဒၣ်ကက့ၤဒုးအီၣ်ကျီၢ်မး, တဲနအီၣ်မ့ၢ်တလၢာ်ဘၣ်န့ၣ် ပာ်န့ၢ်သးသးက့ၤဒုးအီၣ်ကျီၢ် တၢ်မုၣ်ဂၤန့ၣ် အီၣ်တကွံသၣ်တသံၣ်လၢာ်ကၠီဒီး တပာ်တ့ၢ်န့ၢ်ဝဲနီတဖျၢၣ်အံၤဘၣ်နီၤ, ဘၣ်တအီၣ်ဘၣ်ကြီတၢ်ဝဲန့ၣ် အီၣ်ဝဲလၢာ်ကၠီတကွံသၣ်သံၣ်, အဝဲဟံးလီၤတကွံသၣ်သံၣ် တဲကၠီတၢ်ဘျုးအီၤနီၤ, အံၤတကွံသၣ်ဘ့ၣ်တဲဒၣ်, ပှၤဟ့ၣ်လီၤတကွံသၣ်ဘ့ၣ်လီၤဝဲက့ၤ, ကွၢ်က့ၤခီခီ ကွၢ်လီၢ်ခံခီခီမး, ကွၢ်လီၢ်ခံတၢ်မုၣ်န့ၣ်မ့ၢ်က့ၤတဒၢလီၤဒီး ပှၤကၢ်ကဒိးကဒံၣ်အံၤနီၤ, တကွံသၣ်ဒီတသံၣ်ဒီးအီၣ်ညါလၢာ်ကၠီ တပာ်တ့ၢ်န့ၢ်သးနီတဖျၢၣ်ဘၣ်, အဝဲအီၣ်ဝဲတကွံသၣ်ဘ့ၣ်လၢာ်ကၠီန့ၣ်နီၤ, အီၣ်ဝဲလၢာ်ကၠီလီၤဒီး နီၢ်နီၢ်တဲကက့ၤဒုးအီၣ်ကျီၢ် ကကျီၢ်တအိၣ်ဝဲ တဲဆီၣ်တၢ်မုၣ်န့ၣ်လီၤနီၤ, နီၢ်နီၢ်န့ၣ် တယာ်လၢတၢ်မုၣ်အီၣ်တကွံသၣ်မ့ၢ်လၢာ် သးကအီၣ်ဝဲဘ့ၣ် ပသးပကးတယာ်န့ၣ်လီၤ, အဝဲဒၣ် တၢ်မုၣ်အီၣ်တကွံသၣ်လၢာ်ဝဲ ဘၣ်အီၣ်တကွံသၣ်ဘ့ၣ်န့ၣ်နီၤ တဲဒၣ် ကၠိဝါလၢအဝဲအီၣ်တအိၣ်ဘၣ်မးနီၤ, ညါက့န့ၣ် ပိာ်ခွါန့ၣ် အလုၢ်လၢ်န့ၣ်မး, တၢ်တအိၣ်ဝဲက့န့ၣ် အိၣ်န့ၢ်ဆူၣ်နီၤ, ကန့ၣ်မး, လၢမုၣ်ကနီၤမဲာ်ညါမးနီၤ တနီၤနီၤ တအိၣ်ဘၣ်န့ၣ် အိၣ်န့ၢ်ဆူၣ်ယၤန့ၣ် ဘၣ်ဒိကစၢ်ယဲနီၤ, တၢ်တဲဖိကတၢၢ်ဖဲနီၤ, ပထံၣ်လိာ်သးလၢခံ bye bye.